ဘၣ်လဲၣ်, ဘၣ်ဘျီယဲ, ကိးဒံးမး, ဘီလိသ့ၣ်, ဖျိဘီလိသ့ၣ်, ပဒါ, ထိယိၤဘီလိကလံၤဂၤဂ့ၤ, ကစံယၤလဲၤဘၣ်သ့ၣ်, တခံဂၤန့ၣ်, လဲၤ, လဲၤဘၣ်သ့ၣ်, လဲၤ, လဲၤထိဘီလိကလံၤ, လဲၤအူထီၣ်ဘီလိကလံၤန့ၣ်, ဝ့ၢ် တၢ်ဖိသၣ်ခံဂၤအူထီၣ်ဘီလိလဲၤလိာ်တၢ် လၢဘၣ်ခိၣ်နၤနီၢ်ခါ, လၢ upstairs ယၤန့ၣ်, ယဲၢ်ဆံ, ဘၣ်ဘျါကနီၤလဲၣ်, ကွၢ်နဘိတဖျါဘၣ်လဲၣ်, ကျဲၤလီၤမ့ၢ်တလဲၤညါကွၢ်တဖျါဒီး, လၢညါတပၢၢ်ခုထီၣ်ဝံၤဝံၤလီၤ. ထီၣ်ညၣ်, ဝ့ၢ် တၢ်တခါဒၣ်မ့ၢ်လိၣ်ဟဲကပီၤတမံၤနီၤ, ပီတဖျါဒီး Yeah, our car's still there. Our car's still there. Konnichiwa. It says Spanish. Hola, ¿cómo estás? လၢကျီန့ၣ်ကဝီၤဒိၣ်ကဲလီၤ, လၢကဝီၤဒိၣ်လၢကျီကဝီၤဒိၣ်ကဲလီၤ, တကျီလီၤအံၤလဲၤတုၤအံၤ, ဖဲယီၤဖီအိၣ်ဖဲကဝီၤဃုနၤ, ဖဲအမဲရကၤဟဲနံၣ်နံၣ်အံၤ, အိၣ်ဖဲကဝီၤဃုထံတၢ် တလီၤလၢ, ခွဲးဝဲဒၣ်, လၢယၤကီ, ဟဲဒံးဘၣ်, ဟဲဒံးဘၣ်, ပှၤလၢမၤတဖျါမ့ၢ်တလဲၤညါဘၣ် ဖုထံ, ခီညါစံကဲး, တဲသးကံၢ်ဘီယဲၢ်ဒ့လံဝဲ, ဖီကသူဒ့အိၣ်ထဲပှၤလီၢ်လံၤဖိလဲၤလဲၤလီၤ, ဝဲဒၣ်, နီၢ်ကီၢ်နီၤ ပှၤဆိမိၣ်အူဖိန့ၣ် ပှၤလီၢ်လံၤလီၤ, အံသၣ်ဒံဘျီအီၣ်လီၤဒံအီၣ်လီၤဂီၤ, ဆီချီထံ သူဝၣ်သၣ်လံ, စပံးသၣ်ခါတဖျၢၣ်ဖျၢၣ်သးဘၣ်အံၤ, Internet အကီ တဂ့ၤလၢတၢ်ဘူၣ်တၢ်ဘါဒီးတၢ်ဂ့ၢ်တၢ်ကျိၤလီၤ. ဆိကမိၣ်န့ၣ် ယကဖးဒီးလံာ်စီဆှံတဆၢ ဘျီန့ၣ် ပကသးဝံၣ်ဝဲဒၣ် ပ KBC USA အမီထိ ဒီးကွဲမုာ်လၢပဒီပုၢ်ဝဲၢ်ကျဲးစၢးကရၢခိၣ် ကိးနီၢ်ဝဲတၢ်ဘါတၢ်ထုကဖၣ်န့ၣ်လီၤ. န့ၣ် ပကစးထီၣ်သးဝံၣ်သကိးဝဲဒၣ် KBC USA အမီထိန့ၣ်လီၤ. မ့မ့ၢ်ယွၤအိၣ်ဝဲလၢအနုာ်စီဆှံအပူၤလီၤ. အိၣ်ဘှီၣ်ကလာ်လၢအမဲာ်ညါ ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ. ဒ်သိးပကစးထီၣ်သးဝံၣ်သကိး KBC USA အမီထိတက့ၢ်. ယွၤပှၤဃုထၢဘီ ကတိၤန့ၢ်မၤလိ ဝံယၤတၢ်ပာ်သး တၢ်မၤလိတဖၣ် ပှၤလၢပာ်အီၤဒ် ကလုာ်ဂၤကဒိးန့ၢ်တၢ်ကပီၤ အိၣ်မူကဲဘျုးကပီၤထီၣ်တဘိယူၢ်ဃီ မုၢ်မၤတၢ်သးခုကစီၣ် ကစီၣ်လၢပှၤကလုာ်ခဲလၢာ်တၢ်ကပီၤအဂီၢ် မ့မ့ၢ် နမုၢ်နံၤစီဆှံအသိး ပဝဲနဖိလံၤကျဲဘီသ့ၣ်တဖၣ် ကဟဲဘူၣ်ထီၣ်ဘါထီၣ်နၤ လၢပကၠီအဟံၣ်ပူၤဃီပူၤလီၤ. ပၢ်သးဘိစီဆှံယွၤပၢ်လၢမူခိၣ် နကဟဲအိၣ်ပိာ်ဒီးပှၤ ပတၢ်ဘူၣ်ထီၣ်ဘါထီၣ်အခီၣ်ထံးအခၢၣ်သးကတၢၢ် ကလဲၤဝဲသးဂ့ၤဂ့ၤဘၣ်ဘၣ် ဒီးကမ့ၢ်တၢ်လုၢ်မုာ်စီဆှံလၢအတုၤထီၣ်ဘးလၢနခီၣ်ထံး ကညီကဘၣ်နပှၤကညီဒုးနဲနစိ ကမီၤယွၤပစီၤပၤ တၢ်ဘျုးကတၢၢ်ဝဲန့ၣ်လီၤ. တုၤလၢပျဲလံၤလၢတၢ်ဂ့ၢ်တၢ်ကျိၤဆူမဲာ်ညါဘၣ်ဒီး နၢ်ဟူဘၣ်ဆိ နံၣ်ဖိဃီဖိ တၢ်ထုကဖၣ် တၢ်ဂ့ၢ်တၢ်ကျိၤ တၢ်စံးဘျုးစံးဖှိၣ် တၢ်ထုကဖၣ်အကျိၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဘၣ်ထွဲဒီးလၢတၢ်ထုကဖၣ်တၢ်ဂ့ၢ်ပှၤသ့ၣ်တဖၣ်ဒီး ပကထုးထီၣ်ဝဲဒၣ်ပှၤဘါထုကဖၣ်ခံဂၤ လၢပတၢ်အိၣ်ဖှိၣ်အဂီၢ်န့ၣ် ပဃ့ကညးလၢဖုသးပှၢ် တဲထီၣ်သးပှၢ်ဆၢတ့ၢ် ဒီးလၢနံၣ်ဖိဃီဖိခံဒူၣ်သၢဒူၣ်အဂီၢ် လၢပသးပှၢ် ပကစးစ့ၢ်ကီး ကဘၣ်ဆိၣ်ခရံာ်န့ၣ်လီၤ. ဒီးအိၣ်ခိးဒံး သးပ့ၤနီၣ်တဲယဖိမုၣ်လၢအဆံးဒီးန့ၣ် ပှဲၤထီၣ် 1 နံၣ်နီၤ, အဒိၣ်တဂၤန့ၣ် 7 နံၣ်, လီၤလၢယဖိဒိၣ်တဂၤန့ၣ်ဟီန့ၣ် 8 နံၣ်, လၢထံလီၤလီၤအိၣ်ပှဲၤနံၣ်လဲၣ်မ့ၢ် ထံလီၤဘၣ် 9 နံၣ်နီၤ, လၢထံလီၤလီၤ 9 နံၣ်နီၤ, စၢမညီထူန့ၣ် 7 နံၣ်မ့ၢ်ဧါ, 7 နံၣ်ဧါ, စၢမညီထူ 7 နံၣ်ဧါ, စၢမညီထူ 7 နံၣ်, လၢန့ၣ်တဂၤအိၣ်ဒံးတဂၤ တၢ်လၢအဖိဆံးန့ၣ် 1 နံၣ်က့လီၤ, ဒီးယဖိမုၣ်တပူၤဃီလီၤ, ယတကိးန့ၢ်ဝဲအဖိသၢဂၤမး, အဃိန့ၣ် ဘၣ်ဆၣ်လၢ ဟံၣ်ဖိဃီအပၢ်သက့န့ၣ်နီၤ, တၢ်တံၤအမၤကစၢ်ဒၣ်ဝဲန့ၣ် ကပာ်သူၣ်ပာ်သး တၢ်ထုကဖၣ်တၢ်ဂ့ၢ်တၢ်ကျိၤဒ်လၢပတၢ် မၤလိန့ၢ်တၢ်လၢကစၢ်ယွၤ, လၢကစၢ်ယွၤအကလုၢ်ကထါလၢအကသီၣ်ထီၣ်ဝဲ လၢပတၢ်အိၣ်ဖှိၣ်သရၣ်မုၣ်ဂ့ၤ ဒီးတၢ်ထုကဖၣ်လၢပခိၣ်ပနၢ်သ့ၣ်တဖၣ်ဂ့ၤ ပကသးကစၢ်ဖဲန့ၣ်လီၤ. ယကဖးထီၣ်ဝဲဒၣ်လံာ်စီဆှံတတီၤအံၤ ပသရၣ်နီၢ်ကစၢ်ဒၣ်ဝဲဃုထၢပှၤတ့ၢ်ဝဲ လၢတၢ်ကစီၣ်အဂီၢ်န့ၣ် လံာ်ယိၤဟၣ်အဆၢဒိၣ် 14 အဆၢဖိ 6, လံာ်ယိၤဟၣ်အဆၢဒိၣ် 14 အဆၢဖိ 6 စံးဝဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ပတဲလၢတသ့, ပှၤသးတီယၤတဘၣ်ဒ်ယ့ၣ်ၡူးယဃုယဲၢ်, ယတမၤဘၣ်ဆၣ်ဒီးတထံၣ်န့ၣ်, ယသ့ၣ်ညါအီၤအဝဲ ယတၢ်အဲၣ်အီၤအိၣ်ထီၣ်, တုၤအဝဲပှ့ၤက့ၤယၤလၢအသွံၣ်, အတဘၣ်ဆ ဃ့ထံကပၤ စံးဘၣ်တြၢကစၢ် လၢအဆှၢခီဖျိဝဲပှၤ ပဂုာ်န့ၢ်လၢယွၤလၢတၢ်ဒီးပှၤ အတၢ်အဲၣ်အိၣ်ဖျါလၢပလိၤ လၢတၢ်အဲၣ်ဒိးအဲၣ် ယွၤလၢမုၢ်က ပစံးဘျုးနၤလၢပသးဒီဖျၢၣ်ညါလီၤ. လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမူထီၣ်တဂၤဒဲး ဆိၣ်ဂ့ၤပဒိၣ်မးပူၤ, ပဒိးအးလီၤက့ၤပသးပနီၢ်ခိ ပတၢ်ဆၢကတီၢ်လၢနစုပူၤလီၤ. ပကိးမၤစၢၤပှၤဒ်တၢ်ဘၣ်နသး လၢခရံာ်ကစၢ်မံၤအဃိ ပဃ့ပစံးဘျုးနၤလီၤ ပၢ်လၢမူခိၣ်ယွၤပကစၢ်ဧၢ. အါန့ၣ်န့ၣ် ယသးအိၣ်ဆိၣ်ဂ့ၤဆိၣ်ဝါက့ၤပဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိ သၢဒူၣ်လၢမုၢ်တဂီၤညါလၢတၢ်စံးဘျုးစံးဖှိၣ်ကစၢ်ယွၤ, တဘျီဃီယသးအိၣ်ဆိၣ်ဂ့ၤဆိၣ်ဝါက့ၤပဝဲစံယိၣ်ခရံာ်တၢ်အိၣ်ဖှိၣ်ဒူၣ်ဖိထၢဖိကိးဒူၣ်ဒဲး, ဒီးပဝဲလၢအဆ့ၣ်နီၤဖဲကိးဒံနီၢ်ဂၤဒဲးလၢတနံၤညါလၢကစၢ်ခီၣ်ထံးမဲာ်ညါန့ၣ် ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးယွၤအဘျုးအဖှိၣ်, ယွၤအစိအကမီၤ, ယွၤအသူးသ့ၣ်လၤကပီၤ မ်ကလီၤဘၣ်လၢပဝဲကိးဒံနီၢ်ဂၤဒဲးအလိၤန့ၣ်န့ၣ်, မ့ၢ်ယတၢ်ဆၢဂ့ၤဆၢဝါဒီးဆၢမုၢ်လၢ်န့ၣ်လီၤ. တဂီၤညါအံၤ စံးဘျုးကစၢ်ယွၤဒိၣ်မးလီၤ. ယပကျဲးစၢးကရၢခိၣ်ဘါထုကဖၣ်, ကျဲးစၢးကရၢခိၣ်ဘါထုကဖၣ်ဒီး အဝဲ လၢအတၢ်ကတိၤဖိတဘီအကျါန့ၣ်န့ၣ် ယကတိၤဂ့ၤလိာ်ဒီးသရၣ်အိၣ်တဂၤ အတၢ်ဘါထုကဖၣ် ပကျဲးစၢးကရၢခိၣ်အိးထီၣ်တၢ်ဘါထုကဖၣ်တဲဝဲဒၣ်, ပစံးဘျုးကစၢ်ယွၤလၢတနၤအံၤန့ၣ် ကစၢ် ပမံဂၤ ပမံပုၢ်ဂဲၤပှၤ လၢပတၢ်မံတၢ်ဂဲၤအပူၤန့ၣ် ပမံဘၣ်မုာ်မုာ်လီၤ. ဒီးအဝဲန့ၣ် လၢတၢ်ကတိၤတၢ်မံတၢ်ဂဲၤ, ပှၤတနီၤန့ၣ် ဟးဆိကမိၣ်တၢ်လၢအတဘၣ်တပူၤအဃိန့ၣ်ဒီး အဝဲန့ၣ်တဲဝဲဒၣ် တၢ်မံတၢ်ဂဲၤအဃိဒီး မ့ၢ်နၤသမံသဂဲၤဘၣ်မတၤလဲၣ် တဲဝဲဒၣ်. လၢတၢ်န့ၣ်အဃိန့ၣ် သရၣ်ဒိၣ်တဂၤန့ၣ်န့ၣ် အဝဲတဲ အဝဲ လၢ အဝဲဖိလံၤပျဲၢ်ဘီၣ်ဒူၣ်ဖိထၢဖိသ့ၣ်တဖၣ် အဝဲသူတၢ်ကတိၤလၢ တၢ်ကတိၤကလီကလးအဃိဒီး အဝဲန့ၣ်န့ၣ် သရၣ်ဒိၣ်တဂၤအဝဲတဲယၤဒ် နမ့ၢ်ဘါထုကဖၣ်န့ၣ် သုမ့ၢ်ဘါထုကဖၣ်လၢခံန့ၣ် တဘၣ်သူတၢ်ကတိၤလၢတၢ်မံတၢ်ဂဲၤတဂ့ၤ တဲဝဲဒၣ်. သူအီၤလၢ အဝဲန့ၣ် လၢတၢ်မံလၢပမံဘၣ်မုာ်မုာ်အဃိ လၢပကမံဘၣ်မုာ်မုာ်အဃိ တဲဝဲဒၣ် တဘၣ်သူလၢတၢ်မံတၢ်ဂဲၤတဂ့ၤ. ယတဲသရၣ်ဒိၣ် ပှၤလၢအမံဒီးအတဂဲၤဘၣ်န့ၣ်မ့ၢ်ဒၣ်ပှၤသံလီၤ. ပှၤလၢအမံဒီးအတဂဲၤဘၣ်န့ၣ် ပှၤလၢအမံတဂဲၤဘၣ်န့ၣ် အိၣ်ဒၣ်ပှၤသံတခါလီၤ. ယဒိၣ်ထီၣ်သးခဲလၢယမံယဂဲၤဆူၣ် ယလီၤတဲာ်လၢကဒ့ခါလၢတဘျုးဘျီညါ ယဖိသၣ်ခါန့ၣ် ယဒိၣ်ထီၣ်သီခါန့ၣ်ဒုး အဝဲန့ၣ် ယတ့န့ၢ်ကဒ့န့ၣ် ယတ့န့ၢ်လီၤမံခါ ဘၣ်မနုၤန့ၣ် ယဖိဒိၣ်မုၣ်ဖီတၢ်နီၢ်မူတဲယၤ သရၣ်ဧၢ တဂီၤညါအံၤဒုးဘၣ်သ့ၣ်သ့ၣ်လၢ တၢ်ထုကဖၣ်အဂ့ၢ်ကအါကထီဘၣ်ဖုးအသး တဲဝဲဒၣ်. ယတဲတမ့ၢ်အါမ့ၢ်ထီဒီး ယဲယမၤဖုၣ်လီၤယတၢ်သ့လီၤ. ဘၣ်မနုၤဟံၣ်ဖိဃီဖိခံဒူၣ်သၢဒူၣ်ညါတၢ်ထုကဖၣ်အဃိဒီး အဝဲမ့မ့ၢ်လၢပသးပှၢ် ပှၤဃုထၢအီၤဒီး အဝဲဒၣ်တၢ်ကမၤလၢဟဲဆိယံာ်လီၤတဲဝဲဒၣ်. အဝဲဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် တဂီၤညါန့ၣ်န့ၣ် တချုးလၢဆူတၢ်ဟ့ၣ်ဂံၢ်ဘါ ယသးအိၣ်စံးဘျုးကစၢ်ယွၤ တနံၤညါအံၤန့ၣ်န့ၣ် မဟါတနံၤန့ၣ်န့ၣ် ဘၣ်မနုၤယအိၣ်တ့ၢ်ဒီးယတၢ်တိာ်တဘျုးဘျီလံ, တဘျုးခီၣ်လံဒီး ယသုနံၤသုသီတနံၤဘၣ်တနံၤ ခဲအံၤန့ၣ် ပဝဲစံယိၣ်ခရံာ်တၢ်အိၣ်ဖှိၣ်န့ၣ်န့ၣ် မ့ၢ်လၢ COVID-19 coronavirus တၢ်ဆူးတၢ်ဆါအဃိဒီး ပတၢ်ဟူးတၢ်ဂဲၤတအိၣ်ဘၣ်, ပတကၠီတၢ်သူၣ်ဝံၣ်သးဆၢ ပတမၤတၢ်နီတမံၤဘၣ်. အိၣ်ဒၣ်ထဲတနွံတဘျီန့ၣ် ပစၢၤသၢဃုာ်တၢ်ဘူၣ်တၢ်ဘါလၢဟံၣ်ဖိဃီဖိကွဲဘူၣ်ကွဲဘါဝဲလီၤ. ပတၢ်ဟူးတၢ်ဂဲၤတအိၣ်နီတမံၤဘၣ်ဒီး ပတၢ်အိၣ်ဖှိၣ်အတၢ်ဟဲနုာ်သ့ၣ်တဖၣ်န့ၣ် တအိၣ်ဒိၣ်ဒိၣ်မုၢ်မုၢ်ဘၣ်အဃိဒီး ယဲန့ၣ်န့ၣ် ယကမၤတၢ်ဒီးယမၤတသ့နီတမံၤဘၣ်ဒီး ယအိၣ်ဒီးယတၢ်တိာ်တခါလၢ ယကလဲၤပဲာ်ဆါအီၤကျီၢ်, ဒီးမ့ၢ်န့ၢ်ဟီန့ၣ်န့ၣ် မ့ၢ်န့ၢ်ဟီန့ၣ် ယကဟ့ၣ်မၤဘူၣ်တၢ်အိၣ်ဖှိၣ် ဒီးမဟါတနံၤဒီး ယတဲလီၤယသးဒီးဖိဒိၣ် David ဘၣ်မနုၤန့ၣ် လၢတၢ် ယဆိကမိၣ်လီၤယသးမး လၢတၢ်ဆူးတၢ်ဆါအဃိလၢမုၣ်ကီၤလံၢ် မုၣ်မ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. အဆၢဒိၣ်စ့လဲၣ်, လံာ်စီဆှံအခိၣ်စ့လဲၣ်, လံာ်စီဆှံအခိၣ် ကစၢ်ယ့ၣ်ၡူးခရံာ်စံးဝဲဒၣ် ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဒီး ပှၤတဟဲဘၣ်လၢပၢ်အိၣ်နီတဂၤဘၣ်. လံာ်စီဆှံအခိၣ်စ့လဲၣ်. တၢ်ပှဲၤသဲကၠီ ယိၤဟၣ် 14 အဆၢဖိ 6 လီၤ. တၢ်ပှဲၤသဲကၠီတဲတဘၣ်အဃိဒီး ယတသ့ဘၣ်ဖိလံၤလၢၤဘၣ်. ယိၤဟၣ် 14 အဆၢဖိ 6, ကဲ, ဒ်လဲၣ်ဒ်လဲၣ်ဂ့ၤန့ၣ် တဂီၤညါအံၤ လံာ်စီဆှံတဆၢအံၤန့ၣ် အတၢ်ဂ့ၢ်မိၢ်ပှၢ်န့ၣ်လၢယသးအိၣ်ပာ်လီၤန့ၣ် ခရံာ်ဖိအတၢ်နဲၣ်ကျဲ, ခရံာ်ဖိအတၢ်နဲၣ်ကျဲ ပတၢ်အိၣ်မူပှၤကိးဂၤန့ၣ် အိၣ်ဒီးတၢ်ဟံးစုနဲၣ်ကျဲ, ပဖိမုၣ်ဖိခွါလၢအချုးန့ၢ်အ birthday တဂီၤညါအံၤန့ၣ် မိၢ်ပၢ်သ့ၣ်တဖၣ်ကဘၣ်ဟံးစုနဲၣ်ကျဲအဝဲသ့ၣ်, နကဘၣ်နဲၣ်ကျဲမ့ၢ်ဘၣ် နနဲၣ်ကျဲမ့ၢ်ဘၣ်မး အဝဲသ့ၣ်အတၢ်အလဲၤကဘၣ်လီၤ. အဃိဒီးတနံၤညါန့ၣ် ခ့ခါဆၢကတီၢ်ခဲအံၤန့ၣ်န့ၣ် အဝဲန့ၣ်န့ၣ် ဖဲအပူၤကွံာ်အနံၣ် 10 တၢ်ကတိၤ, အဝဲတၢ်ကတိၤ အသီအသီသ့ၣ်တဖၣ်ဟဲထီၣ် globalization န့ၣ် အဝဲမ့ၢ်တၢ်ဘၣ်ထွဲတုၤအိၣ်လိာ်သး ဟီၣ်ခိၣ်ဒီဘ့ၣ်တၢ်စံၣ်ဘိစံၣ်ဃာ် နလုၢ်နလၢ် ယလုၢ်ယလၢ် နထူသနူ ယထူသနူ နတၢ်ဆဲးတၢ်လၤ ယတၢ်လဲၤဘၣ်န့ၣ် ကၤဆ့ကၤအဝါ သုမ့ၢ်တကၤဆ့ကၤအဝါဘၣ်န့ၣ် ကၤဆ့ကၤကညီ ပဖိပလံၤခဲအံၤန့ၣ် တဲတန့ၢ်လၢၤဘၣ်, right, လဲၤဘါယွၤကွၢ်တၢ်မိၢ်ကၤသး, ကွၢ်တၢ်မိၢ်ကူသး, မုၢ်နံၤတနံၤန့ၣ် ပဝဲကစၢ်ဖိခွါသ့ၣ်တဖၣ် ပကွၢ်လၢမုၢ်အိၣ်ဘှံးနံၤစ့ၢ်ကီး, မုၢ်ခီၣ်ထံးနံၤ ပကွၢ်လၢမုၢ်အိၣ်ဘှံးနံၤစ့ၢ်ကီးန့ၣ်လီၤ. အဃိဒီး 1 ကရံၣ်သူးအဆၢဖးဒိၣ် 16 အဆၢဖိ 2 တဲဝဲဒၣ်, 7 နံၣ်အကျါမုၢ်ခီၣ်ထံးတနံၤ, မ်ပှၤပာ်ဖှိၣ်ပာ်တၢ်လၢတၢ်ပာ်ဖှိၣ်အလီၢ်, ဖဲအဒိးန့ၢ်ဘၣ်တၢ်ဘျုးတၢ်ဖှိၣ်အသိးကိးဂၤဒဲးတက့ၢ်. 7 နံၣ်အကျါမုၢ်ခီၣ်ထံးတနံၤ, မ်ပှၤပာ်ဖှိၣ်ပာ်တၢ်လၢတၢ်ပာ်ဖှိၣ်အလီၢ် ဖဲအဒိးန့ၢ်တၢ်ဘျုးတၢ်ဖှိၣ်အသိးကိးဂၤဒဲးတက့ၢ်. လံာ်စီဆှံတတီၤအံၤန့ၣ် မ့ၢ်ကစၢ်ယ့ၣ်ၡူးခရံာ်တၢ်ကတိၤလီၤ. အဃိဒီး ကစၢ်ယ့ၣ်ၡူးခရံာ်မၢအပျဲၢ်အဘီၣ်သ့ၣ်တဖၣ် 7 နံၣ်အကျါတနံၤ, 7 နံၣ်အကျါတနံၤလၢအမ့ၢ်မုၢ်ခီၣ်ထံးအနံၤန့ၣ်န့ၣ်, မ်ပှၤပာ်ဖှိၣ်ပာ်တၢ်, တၢ်ဘျုးတၢ်ဖှိၣ်လၢအဒိးန့ၢ်ဝဲသ့ၣ်တဖၣ်ဒီး လဲၤပာ်ဖှိၣ်ဒီးလဲၤစိာ်ဆူယွၤအဟံၣ်ပူၤတက့ၢ်. အဃိဒီးတနံၤညါအံၤန့ၣ် ပဝဲကိးဒံနီၢ်ဂၤဒဲး, မုၢ်နံၤတနံၤလၢပပာ်လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပဝဲခရံာ်ဖိလံၤပျဲၢ်ဘီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်, မ်ပကပာ်စီဆှံအီၤတက့ၢ်. ကိးဒံနီၢ်ဂၤဒဲးလီၤ. အဝဲသ့ၣ်အတၢ်သ့ၣ်ညါ, အတၢ်သ့ၣ်ညါတတုၤထီၣ်ထီၣ်ဘးဘၣ်. အတၢ်သ့ၣ်ညါတတုၤထီၣ်ထီၣ်ဘးဒံးဘၣ်, အဃိဒီးဒိးသန့ၤသးလၢပဝဲမိၢ်ပၢ်သ့ၣ်တဖၣ် ပဘၣ်တဲ, ပဘၣ်ထုးစုနဲၣ်ကျဲအီၤလီၤ. တၢ်နဲၣ်ကျဲ, ခရံာ်ဖိအတၢ်နဲၣ်ကျဲ. အဃိဒီးပဖိပလံၤသ့ၣ်တဖၣ် ပမ့ၢ်တထုးစုနဲၣ်ကျဲအီၤဘၣ်န့ၣ်န့ၣ်, တၢ်အိၣ်မူကမၤသးဒ်လဲၣ်န့ၣ် ပသ့ၣ်ညါလီၤပသးပှဲၤကိးဒံနီၢ်ဂၤဒဲးလီၤ. အဃိဒီးတၢ်ကါဒိၣ်တဂီၤညါန့ၣ်, ပဝဲမိၢ်ပၢ်သ့ၣ်တဖၣ်မူဒါအိၣ်လၢပစုပူၤလီၤ. မိၢ်ပၢ်သ့ၣ်တဖၣ်မူဒါအိၣ်လၢပစုပူၤလၢပဘၣ်ထုးစုကျဲ ပဘၣ်သိၣ်လိနဲၣ်ယွၤအီၤ, ဘၣ်ထွဲဒီးတၢ်စူၢ်တၢ်နာ်အဂ့ၢ်, ဘၣ်ထွဲဒီးပပှၤကလုာ်ထူသနူတၢ်ဆဲးတၢ်လၤအဂ့ၢ်, အဝဲန့ၣ်မ့ၢ်တၢ်လၢအလီၢ်အိၣ်လီၤ. အဃိဒီး လၢညါန့ၣ်န့ၣ်, လၢပဖိသၣ်အခါ, ပဖိသၣ်ဝဲပဒိၣ်ထီၣ်တစိၤန့ၣ်န့ၣ်, ပမိၢ်ပပၢ်တဲမၤလိာ်ပှၤဒ်အံၤ, ပှၤတမှံၤမ့ၢ်ဟဲထီၣ်လၢသုဟံၣ်သုဃီန့ၣ်န့ၣ်, လဲၤတူၢ်လိာ်အီၤ ဟံးစုကွၢ်မဲာ်အီၤ, ယွၤသဘျ့တၢ်ဒီးမ့ၢ်ဝံၤမးဒီး, မ့မ့ၢ်သုပှၤတမှံၤန့ၣ် ကတိၤတူၢ်လိာ်အီၤ, မ့မ့ၢ်သုပၢ်အပှၤတမှံၤ သုမိၢ်အပှၤတမှံၤအီၤန့ၣ်န့ၣ်, သုလဲၤတူၢ်လိာ်အီၤ မ့ၢ်ဝံၤဒီး သုက့ၤအိၣ်က့ၤလၢသုကစၢ်အလီၢ်သ့လီၤ. အိၣ်ဒံးခံဘိဒံး, ဒိၣ်ဒၣ်ခံဘိဒံး, အလၢဒိၣ်ခဲလၢာ် ယဆီလီၤလံဒီး ဒိၣ်တၢ်ဂီၤတံၢ် ဒိၣ်တၢ်ဂီၤတံၢ်. ကဲ, လၢမုၢ်တလီၤဘံလံဟါ, ကဲ တၢ ခံ သၢ အူ, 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 အူမံကၠူ, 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 မၤလၢမဲာ်ပီၤ, မဲာ်ပီၤ. အဝဲန့ၣ်န့ၣ် 10 လး, ဒီးသရၣ်မုၣ် 10 လး, ဒီးပှၤဖိဒိၣ်ဖိဝါမးနီၢ်ဂၤ, အဝဲသၢဂၤစ့ၢ်ကီး ပဘၣ်တၢ်ဒိးစဲး ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢနၤလီၤ. တၢ်ဒၢလီၤအတၢ်သၣ်သ့ၣ်တဖၣ်လၢအိၣ်ထီၣ်ဝဲ, တုၤမ့ၢ်အဆၢကတီၢ် တုၤမ့ၢ်အလါဘၣ်အဆၢကတီၢ်န့ၣ် ပဘၣ်တၢ်ဒိးစဲး, ပမုၢ်လၢ်လၢအဝဲသ့ၣ် ကအိၣ်ဖျဲၣ်ထီၣ်ဘၣ်ဒိဝဲ ဒ်သိးဘၣ် ပူၤဖျဲးဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆူးတၢ်ဆါသီ တၢ်စံးအကွဲၢ်ခဲလၢာ်န့ၣ် ပဘၣ်တၢ်မၤ, ဒီးပှၤလၢပတထံၣ်ဆူၣ်ညါနၢ်ဟူ သ့ၣ်တဖၣ်ကအိၣ်ဒံးဝဲအါမး အဃိသတးဒီးပဘၣ်တၢ်ဒိးစဲး, တၢ်ဆိၣ်ဂ့ၤတဘျုးဃီ လၢပသ့ပမဲာ်ညါတၢ်လၢပှၤတၢ် လၢပှၤဒဲးအဝဲသ့ၣ်တဖၣ် အိၣ်သူၣ်မုာ်သူၣ်ဂဲၤခါဆူညါလၢပတၢ်မူပူၤ, မ်ပကမ့ၢ်ပှၤတဂၤလၢပာ်ဖှိၣ်ထီၣ်တၢ်စံးဘျုးကစၢ်, မ့ၢ်တၢ်ဘၣ်ကစၢ်အသး, ကကဲထီၣ်တၢ်ဒိအံၤတဲာ်ဘၣ်တဲတၢ်ဖီၣ်နီၣ်ဖီၣ်ဒီး ကဲစ့ၢ်ကီးတၢ်စံးပာ်လၢပဟီၣ်ခိၣ်တဖၣ် မၤစၢၤပှၤအိၣ်ဆူၣ်အိၣ်ချ့သးပှၢ်တက့ၢ်. မ့ၢ်န့ၣ်တဆၢကတီၢ်ဒီးနၤပၢ် သရၣ်သမါသ့ၣ်စံးဆၢလီၤတၢ်လၢတၢ်ပှဲၤ, ဒီးနဲၣ်ရွဲၣ်သ့ၣ်တဖၣ်မုၢ်ဂ့ၤတၢ်ပာ်ထီၣ်သ့ၣ်တဖၣ်လၢပှဲၤအသိး, မ်ယွၤတၢ်စီဆှံကအိၣ်လၢအပူၤ, ယွၤ ဖလီၢ် ဆၢကလီထံဒိၣ်ဘၣ်ဒိကိးလီၤလံဧါ, တၢ်ဆၢကလီထံမ့ၢ်ဧါ, လၢကၠီလံဧါ, ဆၢကလီထံ တၢ်ချံဖးဒိၣ်ညါ, လဲၤဃီဒၣ် အဲၣ်က့ၤတၢ်ဟံၣ်ပူၤယဲန့ၣ်, တယဲၢ်က့တယဲၢ်ခီယလဲၣ်န့ၣ်, အံၤ ပှၤအံၤ တၢ်အံၤ တနီၤခီဘၣ် 70 ဧါ, ယသးတနီၤ ဒ်သရၣ်ကီးလၢန့ၣ်, တၢ်တလဲၤခိးကွၢ်န့ၣ်, မ့မ့ၢ်ဖဲချီတၢ်ခဲအံၤ, နပာ်လီၤလၢကသူဝဲထံလီၤဘၣ်, လၢနကွၢ်လၢကသူလီၤမနုၤလီၤ, လၢတံၤသရၣ်သ့ၣ်အိၣ်န့ၣ်, လၢလီၤ ကသူထံသ့ၣ်ဘျီသ့ၣ်မး, ကလဲၣ် ဖဲလဲၣ်, ထံချီလၢန့ၣ် နီၢ်ခါမိၢ်, အဝဲ, ယထံချီဒၣ်ဘိယၤဘိလီၤန့ၣ်ဖံတခါဒီး, ဖံလီၤကီထံချီ, ထုးကီးတၢ်ဖီလာ်တညါဘၣ်, မၤတၢ်တဘ့ၣ်န့ၣ်, ထုးကီးဘ့ၣ်န့ၣ်, အိၣ်လံယဲၢ်. တမၤအီၣ်ဃာ်န့ၣ် ဝဲခါနီတဂၤ. အီၣ်မ့ၤအီၣ်မ့ၤန့ၣ်ဘၣ်ဒဲး အီၣ်ပပီၣ်. ကဲ cameraman စဲးဘၣ်, တၢ်ဂီၤမူလဲၣ်, ဒိတၢ်ဂီၤမူလဲၣ်, ဒိဂီၤမူလီၤ ဒိက့ၤဝံၤလံ, ဝံၤလံ, အတၢ်လံ, အပၢ်ဘျဲၣ်န့ၣ်ဘီလိကြၢးလံ. ဟ့ၣ်ဒုးအီၣ်အံၤ, တဃ့တၢ်တကမၤန့ၣ် ဃ့ဘၣ်. မ့ၢ်သး မ့ၢ်သး, မၤဒ်တမ့ၢ်ကိၢ်, တၢ်ဆီၣ်ခိၣ်မူန့ၣ်ဧါ, ဆိသးသီန့ၣ်, မဟါဂၤလီၤမၢ်မအိၣ်မနုၤ, ဟဲက့ၤ, ကၠီမ့ၢ်လဲၤမ့ၢ်လဲၤသ့ၣ်ညါဘၣ်, ကၠီဂၤမၤလီၤမၤလီၤလီၤမၢ်, ဒီးမူကိၢ်အဝဲဒၣ်, ဝဲမ့ၢ်လီၤမၢ်, ဘၣ်လၢပပူၤလီၤမ့ၢ်, ဘၣ်လၢလီၤမၢ်, လၢသယိၣ်ဆီတၢ်, ပမံထီၣ်ဝဲသ့ၣ်မးန့ၣ်, ပှၤဒိန့ၣ် အိၣ်ဒီးစးလဲၤခွါ အိၣ်လၢစးလဲၤမုၢ်နၤ ဘၣ်ပာ်အံၤဝဲမ့ၢ်,